နၤလၢအဂ့ၤ တံၤသကိး ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဝဲၢ်သ့ၣ်တနၤညါ ယဟံးန့ၢ်ဝဲဒၣ်တၢ်ကစီၣ်လၢ Matichon Online တဖၣ်, အဝဲကွဲးလီၤဝဲဒၣ်တၢ်ကစီၣ်ဘၣ်ဃးဒီးတၢ်ဖိတၢ်လံၤ ပံၣ်စံ ပယီၤကိးဝဲဒၣ်လၢပံၣ်စံ ကသံၣ်ကသီမ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤ လၢအဟဲလၢကီၢ်ပယီၤသ့ၣ်တဖၣ်န့ၣ် အဝဲဒၣ်တနံၤညါအံၤန့ၣ် လၢယိၤကီၢ်တၢ်လီၢ်တတီၤလၢ စမူးစါခီ နဟးလီၤဂာ်ဘၣ်ယၤနီၤ တၢ်ကစီၣ်လၢယတဲပၠးဂုာ်သုအံၤန့ၣ် ယိၤပၢၤကီၢ်လဲၤနုာ်လီၤဖီၣ်တၢ်နၤဧၢ. အဃိသတးဒီးန့ၣ်နီၤ ပှၤကူဖိ ပှၤကညီဖိ ပှိၢ်ဖိစှီၤဖိ လၢအကွၢ်ယတၢ်ကစီၣ်သ့ၣ်တဖၣ် သုမ့ၢ်မၤလဲၤမၤကၤတၢ်ဖိတၢ်လံၤဒ်အံၤသ့ၣ်တဖၣ်န့ၣ် ယဆိကမိၣ်သးလၢသုကဘၣ်ပလီၢ်သးတစဲးဖိလီၤ. ဘၣ်မနုၤအဃိသတးလဲၣ် ပလံာ်စးထီၣ်လူၤမှံတၢ်လံ. ဒီးတၢ်တခါန့ၣ်ဒုး နပာ်တၢ်ကမၣ်လၢပလံာ်အလိၤတသ့ဘၣ်. ဘၣ်မနုၤအဃိသတးလဲၣ် တၢ်ဖိတၢ်လံၤလၢပှၤဟဲကၠီၤနုာ်ဃီၤဝဲဒၣ်သ့ၣ်တဖၣ်န့ၣ် တလီၤတၢ်ခိတၢ်သွဲဘၣ်နီၤ, တလီၤတၢ်ခိတၢ်သွဲဘၣ်ဝံၤလီၤန့ၣ်ဒီး တန့ၢ်စ့ၢ်ကီးကီၢ်ကၠီၣ်တဲၣ်အီယီဘၣ်. အီယီန့ၣ် အခီပညီတၢ်အီၣ်တၢ်အီလၢဒိးန့ၢ်ဘၣ်တၢ်ပျဲလၢပဒိၣ်သ့ၣ်တဖၣ်န့ၣ် တခီဖျိယိၤအီယီဘၣ်ဒီးတလီၤတၢ်ခိတၢ်သွဲဘၣ်. အဃိန့ၣ်ဒီး မၤသးဒ်သိးဒီးတၢ်ဖိတၢ်လံၤလၢ ပှၤဟဲဆါနုာ်ဝဲ ဒီးကီၢ်ကၠီၣ်တဲၣ်အပဒိၣ်ပပှၢ်တအီၣ်ဘၣ်နီတဘးဘၣ်န့ၣ်လီၤ. အဃိသတးန့ၣ် တနၤညါအံၤတၢ်ကစီၣ်န့ၣ် Matichon Online ကွဲးလီၤဝဲဒၣ် အခိၣ်တီဒ်အံၤ လၢယိၤကျိာ်တဲဝဲဒၣ် ถึงคิวของเถื่อนพม่า โดน อย. จับมือตำรวจกวาดล้างสมุทรสาคร เจออาหารผิดกฎหมายอื้อ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢခါခါအံၤ အဝီကၠီၣ်ကဒါက့ၤလၢ တၢ်ဖိတၢ်လံၤလၢအဟဲလၢကီၢ်ပယီၤလၢတဘၣ်တၢ်သိၣ်တၢ်သီဘၣ်သ့ၣ်တဖၣ်လံ. ခါခါအံၤန့ၣ် တဲဝဲဒၣ် อย. ဖီၣ်လီၤဝဲဒၣ်အသးစု ဒီးယိၤပၢၤကီၢ်သ့ၣ်တဖၣ်န့ၣ် နုာ်လီၤဃိဝဲဒၣ်တၢ်လၢ စမူးစါခီ ထံၣ်ဝဲဒၣ်တၢ်အီၣ်လၢအကမၣ်တၢ်သိၣ်တၢ်သီဒီဒူၣ်ဒီထၢညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ဒ်သိးဒီးယတဲန့ၣ်လီၤ. ယအဲၣ်ဒိးဒုးအဝဲဒၣ်သ့ၣ်ညါ တမူတကိးသ့ၣ်တဖၣ်ဟ့ၣ်ပလီၢ်လိာ်သးလၢတၢ်အဲၣ်လၢတၢ်ကွံ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ ဂီၤ 10 2024 န့ၣ်ဒီး အဝဲဒၣ်ပှၤဘၣ်မူဘၣ်ဒါ အဝဲကဲဝဲဒၣ် အမံၤဝဲဒၣ်လၢ ဝံရဆဲ နွၣ်ဆဲ အဝဲကွဲးလီၤဝဲဒၣ်အသးဒီးပှၤဘၣ်မူဘၣ်ဒါ อย. ဒီးပၢၤကီၢ်ဖဲန့ၣ်သ့ၣ်တဖၣ် ဝံၤဘျီန့ၣ်ဒီး ပှၤဒီဒူၣ်ညါ ပၣ်ဃုာ်စ့ၢ်ကီးဒီးသဝီသးပှၢ်သ့ၣ်တဖၣ်တဲဝဲ အသုဝဲသ့ၣ်တဖၣ်န့ၣ် နုာ်လီၤဃိဝဲဒၣ်လၢမဟါတနံၤလံ တမ့ၢ်ဖဲတၢ်တနံၤညါအံၤဘၣ်. နုာ်လီၤဃိဝဲဒၣ်ဖဲ 7 10 2024 န့ၣ် အဝဲလဲၤနုာ်လီၤဃိဝဲဒၣ်လၢတၢ်လီၢ်ခံတီၤ တဲဝဲဒၣ်လၢပှၤဆါတၢ်အလီၢ်န့ၣ် တိခိၣ်တခါန့ၣ် အမံၤဝဲဒၣ်လၢ ရၣ်ကၠ့ၣ် ပှၤဆဲးတဖျၢၣ်န့ၣ်မံၤလၢ ကၠ့ၣ် အဆဲး ဖဲန့ၣ်န့ၣ် อย. ဒီးပၢၤကီၢ်ဒီးသဝီသးပှၢ်သ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ် တၢ်အီၣ်တၢ်အီလၢအတကျးလီၤဃာ်အသးဒီးယိၤအကျိာ်ဘၣ်သ့ၣ်တဖၣ် ဒီးတၢ်အီၣ်သ့ၣ်တဖၣ်န့ၣ် တအိၣ်စ့ၢ်ကီးဒီးယိၤအ อย. ဘၣ်. อย. ဒ်သိးဒီးယတဲပၠးသုမုၢ်ကီၢ်န့ၣ်လီၤ. တၢ်အီၣ်တၢ်အီလၢအဖိးသဲစးလၢ အတအိၣ်ဒီးတၢ်စုၣ်တၢ်ပျၢ်ဘၣ်လၢယိၤပဒိၣ်ထုးထီၣ်ဃာ်ဝဲဒၣ်သ့ၣ်တဖၣ်န့ၣ် တဲဝဲဒၣ်တၢ်အီၣ်သ့ၣ်တဖၣ်န့ၣ် တအိၣ်ဒီး อย. ဘၣ်. အဃိသတးန့ၣ် အဝဲဒၣ်ထံၣ်ဝဲဒၣ်တၢ်အီၣ်လၢတအိၣ်ဒီး อย. ဘၣ်သ့ၣ်တဖၣ်န့ၣ် ခဲလၢာ်န့ၣ် 5530 ခါ, ဝံၤဘျီန့ၣ် ကသံၣ်, ကသံၣ် ပယီၤကသံၣ်အံၤလီၤ. စ့ယၤမ့ၢ်မတၤဒုးစ့လဲၣ်သ့ၣ်ညါဘၣ် ကမိၣ်ကဖ့ယၤမ့ၢ်အဒီဖျၢၣ်ဧါ, ကသံၣ်သ့ၣ်တဖၣ်န့ၣ် လၢတအိၣ်ဒီးအလံာ်အုၣ်သးလၢကီၢ်ကၠီၣ်တဲၣ်ဘၣ်န့ၣ် 21 မျိုး တဲဝဲဒၣ် ကသံၣ်န့ၣ် 21 မျိုး အခီပညီတမျိုးတမျိုးန့ၣ်ဒီး ကအိၣ်လၢအကယၤညါမး ခဲလၢာ်န့ၣ် ထဲကသံၣ်လဲၤလဲၤန့ၣ် အိၣ်ဝဲဒၣ် 2401 ခါ, တၢ်ဂီၢ်မုၢ်ဂီၢ်ပၤလီၤအဝဲန့ၣ်, ဝံၤဘျီန့ၣ် ထံၣ်ဘၣ်စ့ၢ်ကီးဝဲဒၣ် ယိၤကိးဝဲဒၣ် စမူဖရဲ စမူဖရဲန့ၣ် အခီပညီ ဘ့ဒီကသံၣ်သ့ၣ်တံဝၣ်ကဲသ့ၣ်တဖၣ်န့ၣ် လၢတအိၣ်ဒီးအလံာ်အုၣ်သးဘၣ်သ့ၣ်တဖၣ် ခဲလၢာ် 36 ခါ, 36 brand န့ၣ်သုန့ၣ်, 36 brand န့ၣ်ဒီး ပာ်ဝဲဒၣ် ပကတဲတ့ၢ်မး တ brand တ brand န့ၣ်ဒီး ကအိၣ် 200 300 100 200 ကဲထီၣ် ခဲလၢာ်ပာ်ဖှိၣ် 36 brand န့ၣ် အိၣ်ဝဲဒၣ်အခါ 5435 ခါန့ၣ်လီၤ. 5435 ခါ, တဝံၤဒံးဘၣ် တဲဝဲဒၣ်ပၣ်ဃုာ်စ့ၢ်ကီးဒီး ယိၤကိးဝဲဒၣ် เครื่องสำอางปลอม ไม่ได้จดแจ้ง တၢ်လၢ เครื่องสำอาง န့ၣ် အဝဲဒၣ် makeup တၢ်မၤဃံမၤလၤသ့ၣ်တဖၣ် လၢတဘၣ်တၢ်ထုးထီၣ်အီၤလၢယိၤကီၢ်ဘၣ် ဒီးတအိၣ်စ့ၢ်ကီးဒီးအ อย. တၢ်ပျဲသ့ၣ်တဖၣ်ဘၣ်န့ၣ် ခဲလၢာ်န့ၣ် အ brand ခဲလၢာ် 13 brand နီၤ, တၢ် 13 brand န့ၣ်န့ၣ် ပာ်ဖှိၣ်ဝဲဒၣ်ခဲလၢာ်န့ၣ် အိၣ်ဝဲဒၣ် 810 အခါ, ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီးကသံၣ်ဖူမစိၤ နီၤ, ဒီသဒၢမစိၤသ့ၣ်တဖၣ်, ပၣ်ဃုာ်စ့ၢ်ကီးဒီးကသံၣ်ထံလၢပှၤဆှုၣ်တၢ်ခဲလၢာ်န့ၣ် 156 ခါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ထဲ ဆၣ်တိခိၣ်တဖျၢၣ်လီၤ. အမံၤဝဲဒၣ်လၢ James, တၢ်လီၢ်လၢအနုာ်လီၤဃိဝဲဒၣ်န့ၣ် စီၤဖီခိၣ်ခၣ် နီၤ, လၢစမူးစါခီတကပၤ နီၤ, အိၣ်ဝဲဒၣ်လၢ อำเภอเมืองสมุทรสาคร လီၤ. အဝဲန့ၣ် ဆၣ်တိခိၣ်တဖျၢၣ် နီၤ, James ခံဖျၢၣ်တဖျၢၣ်န့ၣ် ဆၣ်န့ၣ်အမံၤဝဲဒၣ်လၢ ประมวลการค้า တၢ်တဖျၢၣ်အံၤန့ၣ် အသုဝဲသ့ၣ်တဖၣ်လဲၤနုာ်လီၤဃိဝဲဒၣ် ထံၣ်ကဒီးဝဲဒၣ်တၢ်အီၣ်လၢအတကွဲးဃာ်ဝဲဒၣ်အသးလၢယိၤကျိာ်နီတတိၢ်ဘၣ်, အိၣ်ထဲပယီၤကျိာ်လဲလဲ, ဒီးတအိၣ်စ့ၢ်ကီးဒီး အီယီအတၢ်ပျဲဘၣ်ခဲလၢာ်န့ၣ် ဃု brand တဲဝဲဒၣ်, ဃု brand န့ၣ် ပာ်ဖှိၣ်ဝဲဒၣ်တခါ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 န့ၣ် အိၣ်ဝဲဒၣ် အခါ 1302 ခါ, ဝံၤဘျီန့ၣ် ကသံၣ် နီၤ, လၢတအိၣ်ဒီးအီယီဘၣ် လၢတဘၣ်တၢ်ပျဲလၢယိၤကီၢ်ဘၣ်န့ၣ် ခံခါ, ခံခါန့ၣ် ပာ်ဖှိၣ်န့ၣ်အိၣ်ဝဲဒၣ် အခါ 130 တဲဝဲဒၣ်, ဝံၤဘျီန့ၣ် ကသံၣ် ဘ့တီကသံၣ်ပၣ်ဃုာ်စ့ၢ်ကီး ယိၤကိးဝဲဒၣ် สมุนไพร သ့ၣ်တဖၣ်န့ၣ် ခဲလၢာ် ထံၣ်ဝဲဒၣ်အ brand န့ၣ် ခံ brand နီၤ, ခဲလၢာ်န့ၣ် အခါ 386 ခါ, ဝံၤဘျီန့ၣ် တၢ်မၤဃံမၤလၤ တနၤခါသ့ၣ်တဖၣ် လၢတအိၣ်ဒီးအီယီဘၣ်, လၢတအိၣ်ဒီးတၢ်ပျဲလၢကီၢ်ကၠီၣ်တဲၣ်ဘၣ်န့ၣ် အ brand ခံ brand ခဲလၢာ်န့ၣ် 29 ခါ, ပၣ်ဃုာ်စ့ၢ်ကီးဒီးကသံၣ်ဖူမစိၤ ခဲလၢာ်န့ၣ် တခါ တ brand ဒီးအိၣ်ဝဲဒၣ်အခါ 70 န့ၣ်လီၤ. အဝဲန့ၣ် ဆဲခံဖျၢၣ်လၢဘၣ်တၢ်လဲၤနုာ်လီၤဃိဝဲဒၣ် လၢခိၣ်ခၣ်လၢစမူးစါခီ အတၢ်ပၢဟီၣ်ကဝီၤအပူၤန့ၣ်လီၤ. ဝံၤဘျီန့ၣ် ပှၤဘၣ်မူဘၣ်ဒါန့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကါအံၤ မ့မ့ၢ်လၢပှၤဆဲကစၢ်လၢအဆါတၢ်န့ၣ် အတၢ်ကမၣ်န့ၣ် ကအိၣ်ဝဲဒၣ်ဒ်အံၤ, တိခိၣ်တခါန့ၣ် တဲဝဲဒၣ်လၢ ဘၣ်ဃးဒီးကီၢ်ကၠီၣ်တဲၣ်ကသံၣ်အသဲစး လၢနံၣ် 2510 အခီပညီန့ၣ် ဆါကသံၣ်လၢတဒိးန့ၢ်ဘၣ် တၢ်ပျဲသ့ၣ်တဖၣ်ဘၣ်, တၢ်တခါအံၤ တၢ်ကမၣ်လီၤလၢဃိာ်ပူၤ တစှၤ တအါန့ၢ်ဒံး 5 နံၣ်ဘၣ်, အီၣ်လီၤတအါန့ၢ်ဒံး 1 ကလးဘၣ်, မ့ၢ်နုာ်ဘၣ်ဃီန့ၣ် အီၣ်လီၤဒီးလီၤဃိာ်ပူၤ, အဝဲန့ၣ်တိခိၣ်တခါ, ဝံၤဘျီန့ၣ် ခံခါတခါန့ၣ် တဲဝဲဒၣ် ဆါကသံၣ်လၢအဝဲဒၣ်မတၤလဲၣ် ขายยาที่มิได้ขึ้นทะเบียนตำรับยา တဲဝဲဒၣ်, ဆါကသံၣ်လၢကသံၣ်ဝဲန့ၣ် တဘၣ်တၢ်ပတံထီၣ်တီၣ်ထီၣ်လၢပဒိၣ်ဘၣ်န့ၣ် တၢ်ကမၣ်န့ၣ် လီၤလၢဃိာ်ပူၤ တအါန့ၢ်ဒံး 3 နံၣ်ဘၣ်, ဒီးအီၣ်လီၤတအါန့ၢ်ဒံး 5 မၢဘၣ်, မ့ၢ်နုာ်ဘၣ်ဃီန့ၣ် ပှၤအီၣ်လီၤဒီးနဘၣ်လီၤလၢဃိာ်ပူၤစ့ၢ်ကီး ဝံၤဘျီန့ၣ် ဆူမဲာ်ညါခံခါတခါန့ၣ် အဝဲန့ၣ်ဘၣ်ဃးဒီး တၢ် ပကတဲယလဲၣ် အဝဲဒၣ် ဒ်သိးဒီးထံကိဟ့ၣ်တၢ်ဒိ, ထံကိန့ၣ်ကဘၣ်အိၣ်ဒီးအဆလးယဲမး, တဲဝဲဒၣ် ဘၣ်ဃးဒီးတၢ်အီၣ်လၢအနဲၣ်ဖျါဝဲဒၣ် အတၢ်ပာ်ဖျါသ့ၣ်တဖၣ် တဘၣ်တပိၤတလိၤလိာ်သးဘၣ်, ဒီးတအိၣ်စ့ၢ်ကီးဒီးလၢယိၤကျိာ်ဘၣ်, ဒီးအတၢ်မၤနီၣ်မၤဃါသ့ၣ်တဖၣ်န့ၣ် တအိၣ်စ့ၢ်ကီးလၢယိၤအတၢ်မၤနီၣ်မၤဃါပူၤဘၣ်, တၢ်တခါန့ၣ် ပှၤအီၣ်လီၤတအါန့ၢ်ဒံး 3 ကလးဘၣ်ဘၣ်. ဝံၤဘျီန့ၣ် ဘၣ်ဃးဒီး သၢခါတခါန့ၣ် ယိၤကိးဝဲဒၣ်လၢ พระราชบัญญัติวัตถุอันตราย တၢ်လၢအအိၣ်ဒီးအစုၣ်အပျၢ်လၢအလီၤဘၣ်ယိၣ်သ့ၣ်တဖၣ် နံၣ် 2535 ပှၤတဂၤလၢ်လၢ်မ့ၢ်ဂ့ၤ မ့ၢ်အိၣ်လၢ အဝဲဒၣ်အတၢ်ပၢပူၤ အခီပညီန့ၣ် တဟ့ၣ်ခွဲးဘၣ်မး လၢပှၤကဘၣ်ပၢဃာ်ဝဲဒၣ် လၢတၢ်ပၢပူၤဘၣ်န့ၣ် တၢ်သ့ၣ်တဖၣ်အံၤန့ၣ် တခါဒံး တၢ်တဟ့ၣ်ခွဲးလၢကဘၣ်ပၢဘၣ်, ဝံၤဘျီန့ၣ်ဒီး တအိၣ်စ့ၢ်ကီးဒီးအတၢ်အုၣ်သးလၢယိၤကီၢ်ဘၣ်, တၢ်တခါအံၤ ယဆိကမိၣ်သးကမ့ၢ်ကသံၣ်မစိၤလီၤ, ယဆိကမိၣ်သးကမ့ၢ်လၢကသံၣ်မစိၤသ့ၣ်တဖၣ်န့ၣ်လီၤ. တၢ်တခါအံၤန့ၣ် လီၤလၢဃိာ်ပူၤ တအါန့ၢ်ဒံး 3 နံၣ်ဘၣ်, အီၣ်လီၤတအါန့ၢ်ဒံး 3 ကလီဘၣ်, မ့တမ့ၢ်ဘၣ်ဃီန့ၣ် အီၣ်လီၤဒီးလီၤလၢဃိာ်ပူၤ တဘျီဃီန့ၣ်လီၤ. ဒီးတဲဝဲဒၣ် မ့ၢ်ဝဲဒၣ်ပှၤဆါဝဲဒၣ် တၢ်ပီးတၢ်လီလၢအိၣ်ဒီးအလီၤဘၣ်ယိၣ်သ့ၣ်တဖၣ် တၢ်တခါန့ၣ် မ့ၢ်မတၤဒ်လဲၣ်နၤ, တၢ်ပီးတၢ်လီလၢအိၣ်ဒီးတၢ်လီၤဘၣ်ယိၣ် ขายวัตถุอันตราย แสดงฉลากไม่ถูกต้อง ပာ်ဖျါဝဲဒၣ် တၢ်ပာ်ဖျါသ့ၣ်တဖၣ်န့ၣ် တအိၣ်ဘၣ်, လီၤလၢဃိာ်ပူၤတအါန့ၢ်ဒံး 6 လါဘၣ်, အီၣ်လီၤတအါန့ၢ်ဒံး 5 ကလးဘၣ် တဲဝဲဒၣ်. အဝဲန့ၣ်တၢ်ကမၣ်သ့ၣ်တဖၣ်န့ၣ် ပှဲၤကံပှဲၤကီလဲၣ်လဲၣ်လီၤ. ဒီးလွံၢ်ထံၣ်ထံၣ်န့ၣ် ဘၣ်ဃးဒီးတၢ်မၤဃံမၤလၤ အသဲစး 2558 လၢယိၤအနံၣ်န့ၣ် တဲဝဲဒၣ်လၢဆါဝဲဒၣ် တၢ်မၤဃံမၤလၤအပီၢ်အလီသ့ၣ်တဖၣ် လၢတအိၣ်ဒီးအီယီဘၣ်, အခီပညီမ့ၢ်တအိၣ်ဒီးအီယီဘၣ်န့ၣ် အီယီဘၣ်န့ၣ်ဒီး ပှၤပာ်ဝဲဒၣ်လၢအတူၢ်လီၤ. မ့ၢ်ဝဲဒၣ်တၢ်မၤဃံမၤလၤလၢအတူၢ်သ့ၣ်တဖၣ် လီၤလၢဃိာ်ပူၤတအါန့ၢ်ဒံး 6 လါဘၣ်, အီၣ်လီၤတအါန့ၢ်ဒံး 50000 ဘၣ်, မ့တမ့ၢ်ဘၣ်ဃီ အီၣ်လီၤဒီးလီၤလၢဃိာ်ပူၤ တဘျီဃီစ့ၢ်ကီး ဝံၤဘျီန့ၣ်ဒီး ဆါဝဲဒၣ်တၢ်မၤဃံမၤလၤ လၢတအိၣ်ဒီးလံာ်ယိၤ အလံာ်မဲာ်ဖျၢၣ်တၢ်ပာ်ဖျါဘၣ်, လီၤလၢဃိာ်ပူၤတအါန့ၢ်ဒံး 3 လါ, အီၣ်လီၤတအါန့ၢ်ဒံး 30000 ဘၣ်, မ့တမ့ၢ်ဘၣ်ဃီ အီၣ်လီၤဒီးလီၤလၢဃိာ်ပူၤတဘျီဃီ, ဝံၤဘျီန့ၣ် ယဲၢ်ခါတခါန့ၣ် ဘၣ်ဃးဒီး စမူဖရၣ် သ့ၣ်ဂံၢ်ဝၣ်ကဲ လၢအကဲဝဲဒၣ်ကသံၣ်ကပၢ်သ့ၣ်တဖၣ် ဒ်ကီၢ်ကၠီၣ်တဲၣ်တၢ်သိၣ်တၢ်သီ 2562 န့ၣ် တဲဝဲဒၣ် ဆါဝဲဒၣ် သ့ၣ်ဂံၢ်ဝၣ်ကဲလၢအကဲကသံၣ်ကပၢ်သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤလၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်န့ၣ် လီၤလၢဃိာ်ပူၤ 3 နံၣ် အီၣ်လီၤတစှၤန့ၢ်ဒံး အတအါန့ၢ်ဒံးသၢကလီဘၣ်, မ့တမ့ၢ်ဘၣ်ဃီန့ၣ် အီၣ်လီၤဒီးလၢဃိာ်ပူၤ ဝံၤဘျီန့ၣ် အဘျ့ထီၣ်ကသံၣ်သ့ၣ်တဖၣ်န့ၣ် တအိၣ်ဒီးတၢ်ပာ်ဖျါထီၣ်လၢယိၤပဒိၣ်လၢအီယီဘၣ်, လီၤလၢဃိာ်ပူၤ တအါန့ၢ်ဒံး 1 နံၣ်ဘၣ်, အီၣ်လီၤတအါန့ၢ်ဒံး 1 ကလီဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကမူးတၢ်ကမၣ်သ့ၣ်တဖၣ် ခဲလၢာ်ခဲဆ့, အဃိသတးဒီးန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး တုၤမ့ၢ်လၢ လဲၤထံၣ်န့ၢ်ဝဲဒၣ် တၢ်ပီးတၢ်လီသ့ၣ်တဖၣ်အါအါဂီၢ်ဂီၢ်ဘျီန့ၣ်ဒီး ဆွံလီၤဝဲဒၣ်လၢ box ပူၤခဲလၢာ်, မၤနီၣ်မၤဃါဃာ်ဝဲဒၣ်တမျိုးန့ၣ်အိၣ်ပှဲၤခါ တမျိုးန့ၣ်အိၣ်ပှဲၤခါ, ဝံၤဘျီန့ၣ် အဝဲဒၣ်က့ၤကၠီၣ်ဝဲ ဒီးက့ၤလိာ်ဘၢလိာ်ကွီၢ်ကဒီးဝဲဒၣ် ပှၤလၢအဆါတၢ်သ့ၣ်တဖၣ်န့ၣ်လီၤ. တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး အတၢ်ကမၣ်န့ၣ်ဒီး ကပိာ်ထွဲထီၣ်သးခံတဘျုးမုၢ်ညါဒံး အခီပညီ ပှၤကဘၣ်လူၤဃုသ့ၣ်ညါက့ၤဝဲဒၣ် အတၢ်ပီးတၢ်လီသ့ၣ်တဖၣ်န့ၣ် လဲၤမၢလီၤဝဲဒၣ်ဖဲလဲၣ် ဟဲနုာ်လီၤကျဲဖဲလဲၣ်, ပှၤလၢအဘၣ်ထွဲဘၣ်ဃးန့ၣ်အိၣ်ပှဲၤဂၤလဲၣ်, တပျၢ်ညါန့ၣ်ဒုးဖးန့ၣ် ပှၤလၢဟဲကၠီၣ်တၢ်သ့ၣ်တဖၣ်န့ၣ် တၢ်ကမၣ်အိၣ်ယံၤလၢခံပလီၢ်သး, ပှၤလၢဟးတီထီၣ်တီလီၤတၢ်ဖိတၢ်လံၤသ့ၣ်တဖၣ်န့ၣ်, အဃိသတးဒီးန့ၣ် ပှၤလၢအဘၣ်မူဘၣ်ဒါသ့ၣ်တဖၣ် ဟ့ၣ်ပလီၢ်ဃာ်ဝဲဒၣ်န့ၣ်လီၤ. အဃိသတးဒီးလၢအကတၢၢ်န့ၣ်ဒီး တဲဝဲဒၣ် သုမ့ၢ်ထံၣ်ပှၤလၢအမၤကမၣ်ဘၣ်ဃးဒီးတၢ်သိၣ်တၢ်သီတၢ်ဘျၢသဲစးဒံးသ့ၣ်တဖၣ်အံၤန့ၣ် ဆဲးကျိးလိၤလိၤလၢအီယီၤ phone နီၣ်ဂံၢ် 1556, 1556 အဝဲန့ၣ် သုဆဲးကျိးသ့ direct ထီဘိန့ၣ်လီၤ. အခီပညီန့ၣ်ဒုးလၢသုလီၢ်သုကျဲဟ့ၣ် ပှၤရၤရ့ဆါကသံၣ်တခါဒုးဘၣ်ဒီး တဘၣ်တၢ်သိၣ်တၢ်သီဘၣ်နၤ, နလဲၤခွဲးတရူးအီယီၤနီၤ 1556 နကိး phone နမ့ၢ်ဟဲကွၢ်ကၠူၣ် direct လီၤအဝဲန့ၣ် အဝဲန့ၣ်ကွၢ်လိာ်သးမ့ၢ်တမုာ်ဘၣ်ဒီး ကထူၣ်ကယၢ်ပာ်ဝဲန့ၣ်နီၤ. ယဆိကမိၣ်သးအဝဲန့ၣ်ဒုး တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်လီၤ. ယဆိကမိၣ်သးလၢတၢ်ပီးတၢ်လီ ကသံၣ်ကသီမ့ၢ်ဂ့ၤ တနးခါတၢ်မၤဃံသ့ၣ်တဖၣ်မ့ၢ်ဂ့ၤ မ့ၢ်လၢဖဲသဝးမ့ၢ်မတၤဒုးလဲၣ် ပယီၤတၢ်အီၣ်ဒီဒူၣ်ဒီထၢညါ ပထံၣ်ဘၣ်လၢပှၤဆါလၢစဲပူၤ တၢ်အီၣ်လၢအယိသ့ၣ်တဖၣ်မ့ၢ်ဂ့ၤ တၢ်အီၣ်လၢအဃ့ထးသ့ၣ်တဖၣ်မ့ၢ်ဂ့ၤ အကိၣ်သ့ၣ်တဖၣ်မ့ၢ်ဂ့ၤ အိၣ်ကယၢ်ပာ်ကလာ် အဃိသတးန့ၣ် ယဆိကမိၣ်သးလၢပှၤလၢအဆါတၢ်ဒ်အံၤန့ၣ် တမ့ၢ်အိၣ်ထဲလၢစမူးစးခီဘၣ်, ဝ့ၢ်ဘီကီၢ်ပူၤအိၣ်တကုလဲၤလဲၤလီၤ. အဃိန့ၣ် သုဘူးသုတံၢ် သုပုၢ်သုဝဲၢ် သုမုၢ်ဂၢ်ဖါတံၢ် သုနီၢ်သုကၠီ သုဖိဒိၣ်ကၢ်လံၤ လၢအမၤလဲၤမၤကၤတၢ်ဒ်အံၤသ့ၣ်တဖၣ်န့ၣ် သုမ့ၢ်သ့ၣ်ညါဘၣ်ဖုးအီၤန့ၣ် သုလဲၤတဲကျၢၤအီၤတစဲးဖိ အိၣ်ဒီးတၢ်ပလီၢ်အိၣ်ဒီးတၢ်ပဒီတက့ၢ်. ဘၣ်မနုၤအဃိသတးလဲၣ် တၢ်ပီးတၢ်လီသ့ၣ်တဖၣ်န့ၣ် မ့ၢ်တၢ်ပီးတၢ်လီလၢအကမၣ်ကီၢ်ကၠီၣ်တဲၣ်ထံကီၢ်အတၢ်သိၣ်တၢ်သီန့ၣ်လီၤ. အဝဲန့ၣ်ဒုးပဂ့ၢ်လိာ်တသ့ဘၣ်နီၤ, ထံကီၢ်ဝဲအိၣ်ဒီးအတၢ်သိၣ်တၢ်သီ အဃိသတးဒီးန့ၣ် ပဘၣ်မၤပိာ်ထွဲဝဲဒၣ် ထံကီၢ်အံၤအတၢ်သိၣ်တၢ်သီန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.